ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိ လၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢ လီၤကီဘၣ်လၢကညီအိၣ်ဒီးအထံအကီၢ်, အိၣ်ဒီးတၢ်ခွဲးတၢ်ယာ် အိၣ်ဒီးတၢ်သဘျ့သ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ဒ်ယတဲတ့ၢ်အသိးလီၤ. ကၢ်ထီၣ်တနံၤအံၤဒီးဆူညါ ယကသူဝဲဒၣ် ယတၢ်ဂ့ၢ်ခိၣ်တီ ယတၢ်ဂ့ၢ်မိၢ်ပှၢ် တၢ်ကတိၤလၢ အဝဲန့ၣ်ယပာ်လီၤ တၢ်ဂ့ၢ်ခိၣ်တီလၢယပာ်လီၤန့ၣ်မ့ၢ်ဝဲဒၣ် ပကဆၢတဲာ်လီၤသကိးပသးလၢ ပကမၤဝံၤဝဲဒၣ်တၢ်ဒုးဖဲပစိၤအံၤန့ၣ်လီၤ. မ့ၢ်ဝဲဒၣ်ယတၢ်ဂ့ၢ်မိၢ်ပှၢ် ယတၢ်ဂ့ၢ်ခိၣ်တီ လၢယပာ်လီၤဝဲဒၣ်လၢ ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ်အဂီၢ် ကီၢ်သူလ့ၤထံဖိကီၢ်ဖိသ့ၣ်တဖၣ်အဂီၢ် ဒီးတချုးလၢယလဲၤလၢ ယတဲဘၣ်ထွဲဘၣ်ဃးဒီးတၢ်ဂ့ၢ်တၢ်ကျိၤ လၢယကတဲဒီးရၤလီၤဒုးနၢ်ဟူဘၣ်ဝဲဒၣ်ကမျၢၢ်ထံဖိကီၢ်ဖိလၢတၢ်ဂ့ၢ်ခိၣ်တီဘၣ်ဃးလိာ်သးဒီး ပကမၤဝံၤတၢ်ဒုးဖဲပစိၤအံၤလီၤန့ၣ်ဒံးဘၣ်ဒီး ယသးအိၣ်ကွဲမုာ်ဘၣ်ဝဲဒၣ် န့ၣ်ယပှၤကလုာ်ကီၢ်သူလ့ၤဖိပှၤလၢအကနၣ်တၢ်လၢကလံၤကျါသ့ၣ်တဖၣ်လၢကဟဲနုာ်လီၤဒိကနၣ်ဘၣ်ဝဲဒၣ် ယတၢ်ကစီၣ်လၢကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့အ YouTube channel အံၤန့ၣ်လီၤ. တချုးလၢယလဲၤလၢ အဝဲန့ၣ် တၢ်ရၤလီၤတၢ်ကစီၣ် ဒီးတၢ်ဂ့ၢ်တၢ်ကျိၤပိာ်ထွဲထီၣ် အခံဒံးဘၣ်ခီန့ၣ်ဒီး ယသးအိၣ်ပာ်ဖျါထီၣ်ဝဲဒၣ်ယတၢ်မ့ၢ်တၢ်တစဲးဖိ တၢ်ကတိၤလၢညါန့ၣ် ယသးအိၣ်ပာ်ဖျါထီၣ်ဝဲဒၣ်ယတၢ်မ့ၢ်တၢ်ဒ်အံၤ ယၤန့ၣ် ယမၤလိဘၣ်ဝဲဒၣ် စီၤလိၤစီၤပၤသ့ၣ်တဖၣ်အဂ့ၢ်အကျိၤ, ယမၤလိဘၣ်ဝဲဒၣ် သုးခိၣ်သုးနၢ်သ့ၣ်တဖၣ်န့ၣ်အဂ့ၢ်အကျိၤ, ယမၤလိဘၣ်ဝဲဒၣ် သထ့ပှၤထူးပှၤတီၤအဂ့ၢ်အကျိၤ, ယမၤလိဘၣ်ဝဲဒၣ်ပှၤဖှီၣ်ဖိယာ်ဖိအဂ့ၢ်အကျိၤ, ဒီးယမၤလိဘၣ်ဝဲဒၣ်ထံကီၢ်အခိၣ်အနၢ်သ့ၣ်တဖၣ်အဂ့ၢ်အကျိၤ, ဒီးယမၤလိဘၣ်ဝဲဒၣ် အဝဲန့ၣ် တၢ်တီတၢ်လိၤ ထူဂ့ၢ်ယွၤကျိၤ တၢ်သ့ၣ်တဖၣ်န့ၣ် ယမၤလိဘၣ်လၢအဂ့ၢ်အကျိၤ လၢတၢ်န့ၣ်အဃိန့ၣ်န့ၣ် တၢ်တမံၤလၢ်လၢ်လၢယကတဲအီၤဒီးယကပာ်ဖျါအီၤန့ၣ် ယဟံးတၢ်ဆၢကတီၢ်အစှၤကတၢၢ် ခံသီသၢသီ ဒီးတနွံဆူအဖီခိၣ်, အခီပညီခီန့ၣ် တၢ်လၢယကတဲသ့ၣ်တဖၣ် တၢ်လၢယကပာ်ဖျါသ့ၣ်တဖၣ်န့ၣ်မ့ၢ်ကြၢးဧါတကြၢးဧါ, တုၤမ့ၢ်ယဆၢတဲာ်လီၤယသးလၢယမ့ၢ်ပာ်ဖျါန့ၣ် ကကဲထီၣ်က့ၤဝဲဒၣ်လၢတၢ်အဘၣ်တခါ တၢ်မ့ၢ်ကမၣ်န့ၣ် ကဟဲက့ၤပျိာ်လဲက့ၤအသးဆူတၢ်အဘၣ်န့ၣ်ဒီး အဝဲန့ၣ် အခီပညီခီ ယပာ်ဖျါထီၣ် အန့ၣ် ယတၢ်မ့ၢ်တၢ်လၢယပာ်ဖျါထီၣ်, ဒီးတၢ်တဲတမံၤလၢ်လၢ် ဒီးတၢ်ပာ်ဖျါတမံၤလၢ်လၢ်လၢ ခိၣ်နၢ်မ့ၢ်ထံၣ်လၢအတဘၣ်ပှၤန့ၣ် ယနာ်လၢအဝဲန့ၣ် ကဟဲက့ၤဒုးသ့ၣ်ညါက့ၤယၤ, ဒီးအဝဲန့ၣ် လၢယတၢ်ပာ်ဖျါအဖီခိၣ်, ခိၣ်နၢ်လၢတၢ်ဖီခိၣ်မ့ၢ်ဂ့ၤ, ခိၣ်နၢ်လၢတၢ်ဖီလာ်မ့ၢ်ဂ့ၤ, မ့ၢ်ထံၣ်လၢ မ့ၢ်တဘၣ်ပှၤခီန့ၣ်န့ၣ် အခီပညီဟံးတၢ်ဆၢကတီၢ်လၢ ကိးဒီးခိၣ်နၢ်လၢတၢ်ဖီခိၣ်, အဝဲန့ၣ် ပတဲသကိးလၢမဲာ်သကိးမဲာ် လၢအခီပညီခီ ဘၣ်ကမၣ်မ့ၢ်ဧါတမ့ၢ်ဧါန့ၣ် အဝဲန့ၣ် ယအၢၣ်လီၤတူၢ်လိာ်လၢယဟ့ၣ်တၢ်ခွဲးတၢ်ယာ်, အဝဲန့ၣ် မ့ၢ်ဝဲဒၣ်ယတၢ်ပာ်ဖျါဒီးယတၢ်မ့ၢ်တၢ်, မ့မ့ၢ်ယဲဒၣ်ခီန့ၣ် ယတူၢ်လိာ်သ့လၢ တၢ်လၢယပာ်ဖျါသ့ၣ်တဖၣ် အဝဲန့ၣ် မ့ၢ်ကမၣ်န့ၣ် အဝဲန့ၣ်မ့ၢ်အဲၣ်ဒိးသ့ၣ်ညါန့ၣ် ဟံးတၢ်ဆၢကတီၢ်သံကွၢ်သကိးလၢ ခိၣ်နၢ်လၢတၢ်ဖီခိၣ်သ့ၣ်တဖၣ်အမဲာ်ညါလၢမဲာ်သကိးမဲာ်န့ၣ် အန့ၣ်မ့ၢ်ဝဲဒၣ် ယတၢ်ပာ်ဖျါဒီးယတူၢ်လိာ်သ့ အန့ၣ် ယအဲၣ်ဒိးပာ်ဖျါဒီးယတၢ်မ့ၢ်တၢ်န့ၣ်လီၤ. ဒီးအဝဲန့ၣ်န့ၣ် ယကလဲၤကဒါကဒီးလၢ အန့ၣ်န့ၣ် ယကလဲၤကဒါကဒီးလၢ ဘၣ်ဃးဒီးသုးခိၣ်နၢၤဒါအဂ့ၢ်အကျိၤတစဲးဖိ, သုးခိၣ်နၢၤဒါမ့ၢ်ပှၤတဂၤလၢအဲၣ်အထံဖိကီၢ်ဖိ အဲၣ်အကမျၢၢ် အဲၣ်အပှၤကလုာ် ဖဲပလဲၤပာ်ဖျါထီၣ်သးလၢ Washington DC န့ၣ် အဝဲလဲၤကတိၤလီၤတၢ်ဟ့ၣ်ဂံၢ်ဟ့ၣ်ဘါအပှၤကလုာ် ဒီးပကွၢ်ဒၣ်က့ၤလၢပတၢ်လဲၤတဘျီဝဲန့ၣ် ခီဖျိလၢတၢ်ကိၢ်အဃိန့ၣ်န့ၣ် ကပၢၤယွၤကလိယွၤတဂၤဒီးတဂၤ, ဖဲပထံၣ်ဘၣ်တၢ်ဒ်န့ၣ်ဒီး ဖဲပထံၣ်ဘၣ်ခိၣ်နၢ်အတၢ်ပာ်သူၣ်ပာ်သး ဒီးအတၢ်ဟူးတၢ်ဂဲၤ ဒီးအတၢ်စံးတၢ်ကတိၤဒ်န့ၣ်န့ၣ် လၢပကတဲဆါအီၤန့ၣ် အလီၢ်တအိၣ်ဘၣ်. ဒီးပတဲဆါစ့ၢ်ကီးန့ၣ် ပသးတလီၤဘၣ်. လၢတၢ်န့ၣ်အဃိဒီး လၢတၢ်စံးတၢ်ကတိၤအဖီခိၣ် လၢတၢ်ပာ်ဖျါဖီခိၣ် အမ့ၢ်တဘၣ်ဘၣ်န့ၣ်ဒီး အခီပညီကီး ဟဲ အဝဲန့ၣ် တဲနၢ်ပၢၢ်က့ၤပှၤမ့ၢ်ဂ့ၤ, ဟဲ ပှၤတဂၤဂၤလၢ ကဒုးသ့ၣ်ညါက့ၤပှၤမ့ၢ်ဂ့ၤန့ၣ် အဝဲန့ၣ်ပဟ့ၣ်တၢ်ခွဲးတၢ်ယာ်ပတူၢ်လိာ်သ့ အန့ၣ် မ့ၢ်ဝဲဒၣ်ယတၢ်မ့ၢ်တၢ်လၢယပာ်ဖျါထီၣ်က့ၤဝဲဒၣ်လၢခိၣ်နၢ်သ့ၣ်တဖၣ် ဒီးပှၤဒိကနၣ်တၢ်ဖိသ့ၣ်တဖၣ်အအိၣ်န့ၣ်လီၤ. ခိၣ်နၢ်ဒ်သိးဒီးသုးခိၣ်နၢၤဒါဒီး အဝဲန့ၣ် အါဒၣ်တက့ၢ်န့ၣ် ပတထံၣ်လၢခိၣ်နၢ်လၢအကလီၤဂာ်ဒ်သိးအီၤန့ၣ်တအိၣ်ဘၣ်. လၢတၢ်န့ၣ်အဃိဒီး ပပာ်လုၢ်ပာ်ပှ့ၤဒီးပယူးယီၣ်ပာ်ကဲဒီးပအဲၣ်ဘၣ်အီၤ. ဒီးခဲခဲအံၤန့ၣ် ယကလဲၤက့ၤဒီးလၢတၢ်ဂ့ၢ်ခိၣ်တီလၢဘၣ်ဃးဒီး ပကဆၢတဲာ်လီၤသကိးပသးလၢ ပကမၤဝံၤဝဲဒၣ်တၢ်ပၢၢ်ဆၢဖဲပစိၤအံၤ ဘၣ်မနုၤဃိလၢယဘၣ်သူတၢ်ကတိၤဒ်န့ၣ်လဲၣ်န့ၣ်န့ၣ် အဝဲန့ၣ် ယအဲၣ်ဒိးတဲထွဲလၢအဂ့ၢ်အကျိၤဒ်အံၤ, ကီၢ်သူလ့ၤအသုးမုၢ်ဒိၣ် KTLA ခဲလၢာ်, ကီၢ်သူလ့ၤအသုးမုၢ်ဒိၣ် KNLA ခဲလၢာ်, ကီၢ်သူလ့ၤအသုးမုၢ်ဒိၣ် KNDO ခဲလၢာ်, ကီၢ်သူလ့ၤအသုးမုၢ်ဒိၣ်ကိးဂၤဒဲး, ဒီးကီၢ်သူလ့ၤအထံဖိကီၢ်ဖိကိးဂၤဒဲး, ပှၤလၢအဆၢထံၣ်ဘၣ်လၢကညီအိၣ်ဒီးအကီၢ်ကိးဂၤဒဲး, ပကဆၢတဲာ်လီၤသကိးပသးလၢ ပကမၤဝံၤသကိးတၢ်ပၢၢ်ဆၢဖဲပစိၤအံၤ, အဝဲန့ၣ်တၢ်ဂ့ၢ်ခိၣ်တီလၢယပာ်လီၤ. တၢ်ဂ့ၢ်ခိၣ်တီတခါအံၤန့ၣ်ဒီး ပကလဲၤထိၣ်သတြီၤက့ၤဒီးတၢ်ဒိဖိတခါ, အကမ့ၢ်တၢ်ဒိဖိမနုၤလဲၣ်န့ၣ်ဒီး အဝဲန့ၣ်တၢ်ဂ့ၢ်ခိၣ်တီတခါအံၤန့ၣ်န့ၣ် ကဲထီၣ်အသးသ့ဧါ, ကဲထီၣ်အသးတသ့ဘၣ်ခီန့ၣ်ဒီး ပကလဲၤဒိကနၣ်သကိး, ယဲယနာ်လၢကဲထီၣ်အသးသ့, ပကမၤ အဝဲန့ၣ်ဝံၤ ပကဆၢတဲာ်လီၤပသးလၢတၢ်ပၢၢ်ဆၢအံၤန့ၣ် ပကမၤဝံၤအီၤဖဲပစိၤအံၤလီၤ. ကဲထီၣ်အသးသ့ဧါ, ကဲထီၣ်အသးတသ့ဘၣ်ခီန့ၣ်ဒီး ယအဲၣ်ဒိးတဲဒ်အံၤ, ကီၢ်သူလ့ၤသုးမုၢ်ဒိၣ်ကိးဂၤဒဲး, ကီၢ်သူလ့ၤအထံဖိကီၢ်ဖိကိးဂၤဒဲး, မ့ၢ်မၤကီၢ်သူလ့ၤအတၢ်မၤန့ၣ် အဝဲန့ၣ်ကဲထီၣ်အသးသ့. ပကလဲၤထိၣ်သတြီၤဒီးတၢ်ဒိဖိတခါ, အဝဲန့ၣ် ယကလဲၤထိၣ်သတြီၤပျးသုဒီးတၢ်ဒိဖိတခါ အကမ့ၢ်တၢ်ဒိမနုၤလဲၣ်န့ၣ်, အဝဲန့ၣ် တၢ်ဒိမ့ၢ်ဝဲဒၣ် အဝဲန့ၣ် ချံးဒီးပဒဲအတၢ်ဃ့ၢ်ပြၢလိာ်သး, အဝဲန့ၣ် ပကတဲတၢ်ကတိၤလၢအဖုၣ်ဖုၣ်န့ၣ် ပဒဲန့ၣ်ဃ့အီၤချံးတနုာ်ဘၣ်. လၢပဒဲဃ့အီၤချံးတနုာ်ဘၣ်အဖီခိၣ်န့ၣ် ဖဲဖဲအံၤန့ၣ် ပကထံၣ်န့ၢ်တၢ်အိၣ်ဝဲဒၣ်အစှၤကတၢၢ်သၢခါ, အကမ့ၢ်မနုၤလဲၣ်န့ၣ်န့ၣ် တၢ်တၢတခါန့ၣ်န့ၣ် ပဒဲန့ၣ် အဝဲန့ၣ် ပာ်ဆဲးဝဲဒၣ်ချံးလၢဃ့တချ့ဘၣ်. တၢ်ခံခါတခါခီန့ၣ်န့ၣ် ပဒဲန့ၣ်ထံၣ်ဒိၣ်လီၤအသးလၢအဝဲဒၣ်န့ၣ်ဃ့ချ့, ဒီးတၢ်သၢခါတခါခီန့ၣ်န့ၣ် တပာ်ကဲအတၢ်ဖံးတၢ်မၤဘၣ်. ပဒဲန့ၣ် အဝဲအတပာ်ကဲအတၢ်ဖံးတၢ်မၤဘၣ်. လၢတၢ်န့ၣ်အဃိဒီး အဝဲန့ၣ် ဃၣ်ဝဲဒၣ်ချံး. ဖဲအံၤန့ၣ် ပထံၣ်န့ၢ်တၢ်ဒိဖိသၢခါန့ၣ်န့ၣ် အဝဲန့ၣ် ပထံၣ်န့ၢ်တၢ် အဝဲန့ၣ် ပထံၣ်န့ၢ်တၢ်သၢခါန့ၣ်န့ၣ် ခီဖျိလၢပဒဲန့ၣ် အဝဲဒၣ် တမၤဝဲဒၣ်အတၢ်မၤဘၣ်, တပာ်ကဲဝဲဒၣ်အတၢ်မၤဘၣ်အဃိန့ၣ်န့ၣ် အဝဲန့ၣ် ဃၣ်ဝဲဒၣ်ချံး. ဘၣ်မနုၤအဃိလၢဃၣ်လဲၣ်န့ၣ် မၤဝဲဒၣ် တၢ်ပာ်ဆဲးဒီးတၢ်ကွၢ်တလီၤအတၢ်မၤအဃိန့ၣ် အဝဲဒၣ်ဃၣ်ဝဲဒၣ်ချံးန့ၣ်လီၤ. မ့မ့ၢ်လၢချံးတကပၤဃီန့ၣ် ဃ့တချ့ဘၣ်မ့ၢ်ဒၣ်ကယဲၢ် အဝဲဒၣ်ပာ်ကဲဝဲဒၣ်တၢ်မၤဒီး ဂုာ်ကျဲးစၢးဝဲအဃိန့ၣ်န့ၣ် အဝဲမၤနၢၤဒၣ်လီၤ. လၢတၢ်န့ၣ်အဃိဒီး တၢ်ဒိဖိတခါအံၤန့ၣ် ပကက့ၤထိၣ်သတြီၤဒီး အဝဲန့ၣ်မနုၤတခါလဲၣ်န့ၣ် အဝဲန့ၣ် လၢယနီၢ်ကစၢ်ဒၣ်ယဲ ယအဲၣ်ဒိးက့ၤထိၣ်သတြီၤက့ၤဒီး KNU အဝဲန့ၣ် တၢ်ဒိဖိတခါအံၤန့ၣ် ယအဲၣ်ဒိးက့ၤထိၣ်သတြီၤက့ၤဒီး KNU ကညီဒီကလုာ်စၢဖှိၣ်ကရၢ အတၢ်လဲၤကျဲဒီးတၢ်မၤ တၢ် 75 နံၣ်အတီၢ်ပူၤန့ၣ် တၢ် 75 နံၣ်အတီၢ်ပူၤ ဒီးအတၢ်ဖံးတၢ်မၤန့ၣ် တကဲထီၣ်လၢ KNU ကညီဒီကလုာ်စၢဖှိၣ်ဘၣ်အမဲာ်ညါန့ၣ် ဟဲက့ၤကဲထီၣ်က့ၤဝဲဒၣ်လၢ ကညီဒီကလုာ်ဘံဘူပြံပြါကရၢ. ဘၣ်မနုၤဃိလၢယဘၣ်တဲအီၤဒ်န့ၣ်လဲၣ်န့ၣ်န့ၣ် ပကလဲၤကွၢ်သကိး မ့မ့ၢ်လၢ KNU အခိၣ်အနၢ်သ့ၣ်တဖၣ်ခီန့ၣ်န့ၣ် အဝဲသ့ၣ်သူဝဲဒၣ်မံၤတဖျၢၣ်လၢ KNU ကညီဒီကလုာ်စၢဖှိၣ်ကရၢအံၤန့ၣ်န့ၣ် အဝဲသ့ၣ်သူဝဲထီဘိလီၤ ဒီးပာ်ကဖၢလၢအသးလၢမံၤတဖျၢၣ်ဝံၤ သနာ်က့န့ၣ် မ့မ့ၢ်ပှၤလၢအကွၢ်တၢ်လၢတၢ်ချၢခီန့ၣ်န့ၣ် ထံၣ်ဝဲဒၣ်လၢ ကညီဒီကလုာ်ဘံဘူပြံပြါကရၢ ဘံဘူဒ်လဲၣ်န့ၣ် အဝဲလဲၤဘံဘူဝဲဒၣ်ဒီး NCA အဝဲန့ၣ် ဆဲးစုမုၢ်ကျၢၢ်ပတုာ်တၢ်ခး ထးခိၣ်ဂီၤပတုာ်တၢ်ခး တၢ်ဒုးတၢ်ယၤဂီၤအိၣ်ကိးမုၢ်နံၤလၢကီၢ်သူလ့ၤဟီၣ်ကဝီၤပူၤ ဒုၣ်ဒါဟဲခးလီၤတၢ်ဒီးကဘီယူၤ အဝဲန့ၣ် ဒုၣ်ဒါ ဟဲမၤနၢၤအီၣ်ဃီၤထံဖိကီၢ်ဖိ တၢ်ဒုးတၢ်ယၤအိၣ်ကိးမုၢ်နံၤ, နာ်က့န့ၣ် အဝဲသ့ၣ်တဲဝဲဒၣ်လၢအခီပညီခီန့ၣ် တၢ်ပတုာ်တၢ်ခး, ပမ့ၢ်ပတုာ်တၢ်ခးလံန့ၣ် အခီပညီခီဒီး တၢ်ဒုးတၢ်ယၤတအိၣ်လၢၤဘၣ် လၢကီၢ်သူလ့ၤဟီၣ်ကဝီၤပူၤ လၢကညီဖိအကျါ, အန့ၣ်ပကတဲတမံၤ, အဝဲပတုာ်တၢ်ခးဒီး အဝဲန့ၣ် တၢ်ဒုးတၢ်ယၤခီအိၣ်ကိးမုၢ်နံၤ, အန့ၣ်လဲၤဘံဘူလံတခါလံ. ဒီးတၢ်ခံခါတခါခီန့ၣ် လဲၤဘံဘူဒီး NUG လၢပသ့ၣ်ညါအီၤလၢ အဝဲန့ၣ် federal ကီၢ်စၢဖှိၣ်န့ၣ် အဝဲသ့ၣ်ကသူၣ်ထီၣ်ဝဲဒၣ် ကီၢ်ပယီၤ လၢပဒိၣ်လၢအသီတဖုကပၢၤ ကီၢ်လၢအသီတဘ့ၣ် တၢ်ပၢတၢ်ပြးလၢအသီတခါ, လၢ NUG ဒီးလဲၤဘံဘူကဒီးတခါလံ. အဝဲသ့ၣ်တၢ်ခံခါဝဲန့ၣ်န့ၣ် ဘၣ်ထွဲဘၣ်ဃးဒီးဒုၣ်ဒါတၢ်ခဲလၢာ်လီၤ. အဝဲန့ၣ်လၢ အဝဲန့ၣ် NCA ဒီးဘၣ်ထွဲဘၣ်ဃးဒီးမၤအါလၢ မ့ၢ်အါလဲၣ်, လၢ NUG တကပၤဒီးဘၣ်ထွဲဘၣ်ဃးဒီး အောင်ဆန်းစုကြည် အဝဲန့ၣ် federal ဒီးလၢအဝဲသ့ၣ်လၢကညီဖိအတၢ်လၢအမ့ၢ် အဝဲကီၢ်သူလ့ၤန့ၣ်ကီးဒီးကသူၣ်ထီၣ်ကီး, ကီၢ်သူလ့ၤဒီးကသူၣ်ထီၣ်ကီး, ကီၢ်သူလ့ၤ plus ကီၢ်သူလ့ၤအသီ အဝဲသ့ၣ်ကသူၣ်ထီၣ်ကီး, ဖီၣ်ဃာ်ဝဲကီၢ်သူလ့ၤ, ဒီးလၢ NCA အတပျၢ်ဝဲ, ဒီးလၢ federal ကီးဒီးကသူၣ်ထီၣ်ကီး, တၢ်သၢခါန့ၣ်လဲၤဘံဘူလိာ်သးန့ၣ်, အဝဲန့ၣ် ကဲထီၣ်က့ၤဝဲဒၣ်လၢကညီဒီကလုာ်ဘံဘူတခါလံ, ဘံဘူကရၢတခါလံ, ဒီးလၢပြံပြါကီးမး, လၢပြံပြါကီးဒီး ပကွၢ်ကဒါတက့ၢ်, ပက့ၤကွၢ်ကဒါက့ၤ DKBA ဒီးအိၣ်ဒၣ်တၢ် တဟဲက့ၤအိၣ်လၢကညီဒီကလုာ်စၢဖှိၣ်ကရၢအတၢ်တီခိၣ်ရိၣ်မဲဖီလာ်ဘၣ်. PC အိၣ်ဒၣ်တၢ် တအိၣ်လၢကညီဒီကလုာ်စၢဖှိၣ်ကရၢအတၢ်တီခိၣ်ရိၣ်မဲဖီလာ်ဘၣ်. ဒီး အဝဲန့ၣ် BGF တအိၣ်လၢကညီဒီကလုာ်စၢဖှိၣ်ကရၢအတၢ်တီခိၣ်ရိၣ်မဲအဖီလာ်ဘၣ်. ဒီးပကွၢ်ကဒါက့ၤခဲခဲအံၤန့ၣ် KNDO KNLA နာ်က့ဖျါဘၣ်ပှၤလၢ တအိၣ်လၢ KNU ကညီဒီကလုာ်စၢဖှိၣ်ကရၢအတၢ်တီခိၣ်ရိၣ်မဲအဖီလာ်ဘၣ်. တၢ်လၢ ပှၤတဖုလၢ်လၢ်လၢမ့ၢ်အိၣ်လၢကညီဒီကလုာ်စၢဖှိၣ်ကရၢအတၢ်တီခိၣ်ရိၣ်မဲအဖီလာ်ခီန့ၣ်ဒီး ခးဒုၣ်ဒါတသ့ဘၣ်. အဝဲသ့ၣ်အ NCA အလဲၤဃံၤဃာ်န့ၣ် တယိၤသ့ဝဲသ့ၣ်ဘၣ်. ခးဒုၣ်ဒါတသ့ဘၣ်. ကဘၣ်ပတုာ်တၢ်ခးဒီးမၤတၢ်မုာ်တၢ်ခုၣ်ဒီးဒုၣ်ဒါလီၤ. ပကွၢ်ကဒါက့ၤလၢ KNDO KNLA တအိၣ်လၢ အဝဲန့ၣ် ကညီဒီကလုာ်စၢဖှိၣ်ကရၢအတၢ်တီခိၣ်ရိၣ်မဲအဖီလာ်ဘၣ်. ပက့ၤကွၢ်ကဒါက့ၤဒီးလၢအဝဲန့ၣ် KTLA တကပၤနာ်က့ တအိၣ်လၢကညီဒီကလုာ်စၢဖှိၣ်ကရၢ အတၢ်တီခိၣ်ရိၣ်မဲအဖီလာ်ဘၣ်. လၢတၢ်န့ၣ်အဃိဒီး တၢ် 75 နံၣ်အတၢ်လဲၤကျဲဝံၤအံၤန့ၣ် ခီဖျိလၢ KNU န့ၣ် တမၤ KNU အတၢ်မၤဘၣ်အဃိန့ၣ်န့ၣ် ကဲထီၣ်က့ၤဝဲဒၣ်လၢ ကညီဒီကလုာ်ဘံဘူပြံပြါကရၢန့ၣ် ပတဲသ့န့ၣ်လီၤ. ခီဖျိလၢဘၣ်မနုၤအဃိလၢဘၣ်ကဲထီၣ်လၢကညီဒီကလုာ်ဘံဘူပြံပြါကရၢလဲၣ်န့ၣ် တမၤ KNU အတၢ်မၤဘၣ် ဒ်သိးဒီးပဒဲအသိးန့ၣ် တၢ်လၢယအဲၣ်ဒိးတဲန့ၣ် ဖဲအံၤန့ၣ် ခီဖျိလၢ ပဒဲန့ၣ်န့ၣ် ဃၣ်ဝဲဒၣ်ချ့န့ၣ်လၢ တၢ်အိၣ်ဝဲဒၣ်သၢခါအစှၤကတၢၢ် တၢ်တၢတခါန့ၣ် ပာ်ဆဲးဝဲဒၣ်ချ့လၢဃ့ၢ်တချ့ဘၣ်, တၢ်ခံခါတခါန့ၣ် ထံၣ်ဒိၣ်လီၤအသးလၢဃ့ၢ်ချ့, ဒီးတၢ်သၢခါတခါန့ၣ် တဘၣ်ကဲအတၢ်ဖံးတၢ်မၤဘၣ်. လၢတၢ်န့ၣ်အဃိဒီး တၢ်ဂ့ၢ်ခိၣ်တီလၢယပာ်လီၤခီန့ၣ်န့ၣ် အဝဲန့ၣ် ပကဆၢတဲာ်လီၤသကိးပသးကိးဂၤဒဲးလၢ အဝဲန့ၣ် ကီၢ်သူလ့ၤအသုးမုၢ်ဒိၣ်ကိးဒူၣ်ဒဲး KTLA, KNDO, KNLA ကီၢ်သူလ့ၤအထံဖိကီၢ်ဖိကိးဂၤဒဲးန့ၣ် ပကဆၢတဲာ်လီၤသကိးပသးလၢ တၢ်ပၢၢ်ဆၢအံၤန့ၣ် ပကမၤဝံၤအီၤဖဲပစိၤအံၤလီၤန့ၣ် ကဲထီၣ်အသးတသ့ဘၣ်န့ၣ် ပစံးတသ့ဘၣ်. ကီၢ်သူလ့ၤ ထံဖိကီၢ်ဖိ, ကီၢ်သူလ့ၤသုးမုၢ်ဒိၣ်ကိးဂၤဒဲး မ့ၢ်မၤကီၢ်သူလ့ၤအတၢ်မၤန့ၣ် ယနာ်လၢကဲထီၣ်အသးသ့. ပကွၢ်န့ၢ်ကဒါက့ၤလၢ ချ့ဒီးပဒဲန့ၣ် ခီဖျိလၢချ့န့ၣ် မၤဝဲဒၣ်အမူအဒါလၢပှဲၤ, အဝဲဒၣ် ပာ်ကဲအတၢ်ဖံးတၢ်မၤဒီးဂုာ်ကျဲးစၢးဝဲဃီန့ၣ်န့ၣ် အိၣ်ဒီးတၢ်မၤနၢၤ ဒ်န့ၣ်အသိးဒီး ဒ်န့ၣ်အသိးန့ၣ်န့ၣ် ကီၢ်သူလ့ၤအသုးမုၢ်ဒိၣ်ကိးဂၤဒဲးန့ၣ်န့ၣ် မ့ၢ်ပာ်လုၢ်ပာ်ပှ့ၤအတၢ်ဖံးတၢ်မၤဒီး မ့ၢ်ပာ်ကဲဝဲဒီး မ့ၢ်မၤဝဲဒ်သိးဒီးချ့မၤသးန့ၣ်န့ၣ် ယနာ်လၢခဲခဲအံၤန့ၣ် KTLA အတၢ်ဂဲၤဆၢထၢၣ်ခီဒီး ကန့ၢ်ဒၣ် 2 နံၣ်ဒံးလီၤ. 2 နံၣ်, ဒီး KNU အတၢ်လဲၤကျဲခီန့ၣ် အိၣ်ဝဲဒၣ် 75 နံၣ်, 75 နံၣ် ပထုးကွံာ်ဝဲဒၣ် 2 နံၣ်န့ၣ် ကအိၣ်တ့ၢ်က့ၤဝဲဒၣ်လၢ 73 နံၣ်, တၢ် 73 နံၣ်အတီၢ်ပူၤဝံၤန့ၣ်န့ၣ် ပတပာ်ပနီၣ်လၢ ဆူမဲာ်ညါ 3 နံၣ်, ဆူမဲာ်ညါ 5 နံၣ်, ဆူမဲာ်ညါအနံၣ် 10 ပတပာ်ပနီၣ်ဘၣ်. တၢ် 73 နံၣ်အတီၢ်ပူၤဝံၤန့ၣ်န့ၣ် ကီၢ်သူလ့ၤသုးမုၢ်ဒိၣ်ကိးဂၤဒဲး, ကီၢ်သူလ့ၤထံဖိကီၢ်ဖိကိးဂၤဒဲးလၢအလီၤကီထံလီၤကီကီၢ်သ့ၣ်တဖၣ်န့ၣ် မ့ၢ်မၤကီၢ်သူလ့ၤအတၢ်မၤန့ၣ်န့ၣ် အဝဲန့ၣ် ပဆၢတဲာ်လီၤပသးလၢ အဝဲန့ၣ် ပကမၤဝံၤတၢ်ဒုးဖဲပစိၤအ့လီၤန့ၣ် ကဲထီၣ်သးတသ့ဘၣ်န့ၣ် ပစံးတသ့ဘၣ်. လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် ယအဲၣ်ဒိးဆီတခူထီၣ်ဝဲဒၣ် အဝဲန့ၣ် ကီၢ်သူလ့ၤအသုးမုၢ်ဒိၣ်ကိးဂၤဒဲး, ကီၢ်သူလ့ၤထံဖိကီၢ်ဖိကိးဂၤဒဲးလၢ ပကဆၢတဲာ်လီၤသကိးပသးလၢပကမၤဝံၤတၢ်ပၢဆှၢအံၤ တၢ်ဒုးတၢ်ယၤအံၤဖဲပစိၤအ့လီၤန့ၣ် မ့ၢ်ဒၣ်ယတၢ်ဟဲဟ့ၣ်ဂံၢ်ဟ့ၣ်ဘါန့ၣ်လီၤ. ပမ့ၢ်လဲၤအီၤ ဒ်သိးဒီး KNU အတၢ်လဲၤကျဲဒီး 75 နံၣ် တမၤ KNU အတၢ်မၤဘၣ်အဃိန့ၣ်န့ၣ် ဟဲက့ၤကဲထီၣ်က့ၤလၢ အဝဲန့ၣ် KNU ကညီဒီကလုာ် ဘံဘူပြံပြါကရၢအဂီၢ်, ကမျၢၢ်ကွၢ်လၢတၢ်ချၢန့ၣ် အဝဲဖးဝဲဘၣ်ဒ်န့ၣ် ဝံၤဒီးအဂၤတခါဃီန့ၣ်န့ၣ် ပမ့ၢ်မၤအီၤဒ်န့ၣ်န့ၣ်န့ၣ် ပမ့ၢ်မၤအီၤဒ်န့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤဒီးလၢအသီတခါ, အဒိန့ၣ် ကီၢ်သူလ့ၤတဘ့ၣ်န့ၣ် ကနီသီၣ်ကီလဲၣ်, ကီၢ်သူလ့ၤတဘ့ၣ်န့ၣ် ကနီသီၣ်ကီလဲၣ်လီၤ. နာ်က့န့ၣ်န့ၣ် ဒုၣ်ဒါပၢဝဲ ဒုၣ်ဒါအိၣ်ပှဲၤအပူၤ အဝဲန့ၣ် ကညီဖိတပၢဘၣ်ဘၣ် ဒီးတၢ်သဘျ့တအိၣ်ဘၣ်န့ၣ်န့ၣ် အဝဲန့ၣ် ပကိးလၢကီၢ်သူလ့ၤတသ့ဘၣ် ဒီးပပာ်ကဖၢလၢသးပသးတသ့ဘၣ်. ကီၢ်သူလ့ၤတဘ့ၣ်န့ၣ် မ့ၢ်အိၣ်ဒီးကယဲၢ်နီၢ်စုညါလီၤ. ကညီဖိမ့ၢ်ပၢဘၣ်ဒီး မ့ၢ်အိၣ်ဒီးတၢ်သဘျ့န့ၣ် ပပာ်ကဖၢလၢပသးသ့လၢ ကီၢ်ဝဲန့ၣ်န့ၣ် မ့ၢ်ဒၣ်ကီၢ်သူလ့ၤလီၤ. ကီၢ်ဝဲန့ၣ်န့ၣ် မ့ၢ်ဒၣ်ကညီဖိအကီၢ်လီၤန့ၣ် ပကတဲလဲၣ် အတၢ်ဘၣ်ဘျုးဘၣ်ဖှိၣ် ဂ့ၤန့ၢ်ဒံး ကီၢ်လၢအလဲၢ်တဘ့ၣ်လၢ ဘၣ်တၢ်ပၢအီၤလၢပှၤဂၤ, ဒီးကီၢ်လၢအအံၣ်တဘ့ၣ် ဘၣ်တၢ်ပၢအီၤလၢပှၤကညီဖိန့ၣ်ဒံး တၢ်လၢယအဲၣ်ဒိး ဟ့ၣ်ဂံၢ်ဟ့ၣ်ဘါဝဲဒၣ်ကီၢ်သူလ့ၤသုးမုၢ်ဒိၣ်ကိးဂၤဒဲးန့ၣ်ဒ်န့ၣ်. လၢခံကတၢၢ်ဃီန့ၣ် ယအဲၣ်ဒိးမၤကတၢၢ်က့ၤအီၤဒ်အံၤ, လၢခံကတၢၢ်ဃီန့ၣ် ယအဲၣ်ဒိးမၤကတၢၢ်က့ၤလၢဒ်အံၤ, 75 နံၣ်, 75 နံၣ်အတီၢ်ပူၤ 75 နံၣ်အတၢ်လဲၤကျဲ မ့ၢ်လၢ KNU ကညီဒီကလုာ်စၢဖှိၣ်ကရၢန့ၣ် အဝဲန့ၣ် တမၤဝဲဒၣ်ကညီဒီကလုာ်စၢဖှိၣ်ကရၢအတၢ်မၤဘၣ်အဃိန့ၣ် ကဲထီၣ်က့ၤဝဲဒၣ်လၢကညီဒီကလုာ် ဘံဘူပြံပြါကရၢတုၤဒၣ်လဲာ်ခဲခဲအံၤန့ၣ် အဝဲခီပညီဃီန့ၣ် ကၠိဖိအသးတန့ၢ်ဒံးဘၣ်. ဘၣ်မနုၤအဃိလၢကၠိဖိအသးတန့ၢ်ဒံးဘၣ်လဲၣ်န့ၣ် အဝဲတမၤ KNU အတၢ်မၤဘၣ်. မ့ၢ်ဂဲၤလိာ်ဝဲသပှၢ်ပှၢ်လၢ မ့ၢ်ထၢဖှိၣ်ဝၣ်ဖှိၣ်ဝဲသပှၢ်ပှၢ်န့ၣ် ကျဲအိၣ်လၢကဟဲက့ၤအိၣ်ဃူအိၣ်ဖိး ခီဖျိလၢတမၤဝဲဘၣ်အဃိန့ၣ် တုၤဒၣ်လဲာ်လၢခဲခဲအံၤန့ၣ် အိၣ်ဃူအိၣ်ဖိးတသ့ဘၣ်. လၢတၢ်န့ၣ်အဃိဒီး ကီၢ်သူလ့ၤသုးမုၢ်ဒိၣ် မ့ၢ်မၤကီၢ်သူလ့ၤသုးမုၢ်ဒိၣ်အတၢ်မၤန့ၣ် ယနာ်လၢ ခဲခဲအံၤန့ၣ် 2 နံၣ်, 2 နံၣ်ဒီး ဆူမဲာ်ညါ 73 နံၣ်အဘၢၣ်စၢၤဖဲန့ၣ်န့ၣ် လၢအခီပညီကီ ပကမၤဝံၤသကိးတၢ်ဒုးဖဲပစိၤအံၤ ဒီးပတမၤနၢၤတၢ်ဘၣ်န့ၣ် ပတဲတသ့ဘၣ်, ပစံးတသ့ဘၣ်. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီးဆီတခူထီၣ်က့ၤလၢလီၢ်ခံကတၢၢ်ဃီန့ၣ် ပကဂုာ်ကျဲးစၢးမၤ အဝဲန့ၣ် ပမူပဒါဒ်သိးဒီး ချံးမၤဝဲအသိးန့ၣ် အဝဲန့ၣ် ပမၤနၢၤတၢ်သ့လီၤ. လၢတၢ်န့ၣ်အဃိဒီး ယပာ်လီၤဝဲဒၣ်တၢ်ဂ့ၢ်ခိၣ်တီလၢ ယဆၢတဲာ် ပကဆၢ, ယပာ်လီၤဝဲဒၣ်တၢ်ဂ့ၢ်ခိၣ်တီလၢ ပကဆၢတဲာ်လီၤသကိးပသးလၢပကမၤဝံၤ တၢ်ပၢဆှၢဖဲပစိၤအံၤ, လၢတၢ်န့ၣ်အဃိ ကညီဖိကိးဂၤဒဲး မၤကညီဖိအတၢ်မၤ, တၢ်လၢအတဘၣ်ဘၣ်န့ၣ်ဒီး ပကမၤဘၣ်က့ၤ, ပကမၤဝံၤတၢ်ဒုးဖဲပစိၤအံၤလီၤ, ဒီးပာ်တ့ၢ်န့ၢ်က့ၤပဖိပလံၤလၢတၢ်သဘျ့အတၢ်န့ၢ်သါ, ပသုတပာ်တ့ၢ်န့ၢ်ပဖိပလံၤလၢတၢ်မၤသံမၤဝီ တၢ်ပၢဆှၢအတၢ်န့ၢ်သါ တဂ့ၤန့ၣ် မ့ၢ်ဒၣ်ယတၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်ကတိၤလၢလီၢ်ခံန့ၣ်လီၤ. ယွၤကဆိၣ်ဂ့ၤပှၤလၢကွၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲး မ့ၢ်ဒၣ်ယတၢ်ကတိၤဟ့ၣ်ဂံၢ်ဟ့ၣ်ဘါ ဒီးတၢ်ကတိၤလၢခံန့ၣ်လီၤ. တၢ်ဘျုး.